ဟါလၢအဂ့ၤနီၤ, ဂီၤလၢအဂ့ၤ, နံၤလၢအဂ့ၤကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel နီၤ. တနံၤညါအံၤဟီဒုဒီးလၢကၠီၣ်တဲၣ်ကီၢ်ဟီဒ်န့ၣ် ပှဲၤသီလဲၣ် November 19 သီ, ယအိၣ်န့ၣ်ဂီၤခီ 6 နၣ်ရံၣ် 11 မံးနံး, ကၠီၣ်တဲၣ်ကီၢ်နီၤ. မ့ၢ်မနုၤအဃိလဲၣ် ခဲအံၤဟဲက့ၤအိၣ်လၢကၠီၣ်တဲၣ်ကီၢ်အဃိန့ၣ် အဝဲ ပကတဲလိာ်သးတၢ်ကစီၣ်နီၤ တမူတကိးနီၤ. တၢ်ကစီၣ်ဟဲခဲအံၤဖးဆူၣ်ညါ, တၢ်အံၤကွၢ်စးဘၣ်လၢယဟးကဒီးနီၤ, မ့ၢ်တဘၣ်လၢယဟးဘၣ်န့ၣ် ယကတဲညါတၢ်ကစီၣ်ကျၢၤအါယၤပါယၤဒီး ယကဒုးနဲၣ်ဒီးတၢ်ဂီၤမူသ့ၣ်, သနာ်က့ဒီး ခီဖျိလၢယဟးကဲဖီခိၣ်ဒီး ယတၢ်ပီးတၢ်လီတအိၣ်လၢပှဲၤလၢ် လၢယကဒုးနဲၣ်လၢတၢ်ဂီၤတၢ်ဖီၣ် ယကမၤ video သ့ၣ်, သနာ်က့ဒီး ပကတဲလိာ်သးဒီးပကနၣ်မ့ၢ်နီၤ. ဘၣ်မနုၤအဃိလဲၣ် တနံၤညါအံၤနီၤ, တနံၤညါအံၤဒီးမဟါတနံၤလံ တၢ်ကစီၣ် update သးဘၣ်ဃးဝဲဒၣ်လၢ ခဲခဲအံၤန့ၣ် အမဲရကၤဟ့ၣ်လီၤဝဲဒၣ်တၢ်ပျဲလၢ Ukraine န့ၣ် ကသူဝဲဒၣ် ကျိခးတၢ်ယံၤ မျိာ်ခးတၢ်ယံၤ ကံလိ 300 န့ၣ်လံ. စံးဒၣ်န့ၣ် Joe Biden ဟ့ၣ်တၢ်ပျဲလံမ့ၢ်နီၤ. ဒီးဖဲအံၤန့ၣ် ယကဒုးနဲၣ်ဝဲဒၣ်သုဖဲဖဲအံၤ ဖျါလၢခိၣ်ခံဘၣ် ပှၤလၢအဖးကလီၤဝဲဘၣ်န့ၣ်အံၤ Biden allow Ukraine to strike Russia နီၤ with long range နီၤ. အဝဲအံၤန့ၣ် ကဲဝဲဒၣ် US missile, US မျိာ်ဖးဒိၣ်, အမံၤဟီဒ်န့ၣ် မံၤတၢ်မနုၤလဲၣ် လၢပတဲညီနုၢ်ဝဲဒၣ် ATACMS မ့ၢ်နီၤ. ပှၤတနီၤဖးဒၣ်လၢ ATACMS ဟါ မ့ၢ် ATACMS ဟါ ကွၢ်လၢကဖး ATACMS, ဒီးတၢ်လၢ ATACMS န့ၣ် အဝဲဒၣ် အနီၢ်ကီၢ်န့ၣ် Ukraine တဒိးန့ၢ်ဝဲဖးယံာ်လံ, ဒိးန့ၢ်ဘၣ်ဝဲဒၣ်လၢအမဲရကၤဟ့ၣ်လီၤအီၤန့ၣ်ဖးယံာ်လံ. ဘၣ်ဆၣ်သနာ်က့ဒီး တန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢကဘၣ်ခးဝဲဒၣ် တုၤလၢကံလိ 300 နီတဘျီဘၣ်နီၤ. ပှၤဟ့ၣ်အီၤတုၤဖဲကံလိ 100, 150 ဒိၣ်ကတၢၢ်လီၤဒီး HIMARS သ့ၣ်မတၤသ့ၣ်လၢအသူဝဲန့ၣ်မ့ၢ်နီၤ. သနာ်က့လၢဘျီအဝဲအံၤန့ၣ် အဝဲ Ukraine န့ၣ် န့ၢ်ဝဲဒၣ်တၢ်ပျဲလံနီၤ, green light လံဒီး ကစးထီၣ်သူဝဲဒၣ်န့ၣ်လီၤ. ဒီးဘၣ်ဃးလၢတၢ်ဂ့ၢ်တခါအံၤအီၤဒ်န့ၣ် တချုးလၢပကတဲန့ၢ်သးလၢအလဲၤက့ၤဘၣ်န့ၣ် ပကတဲဆိဝဲဒၣ်လၢ တၢ်ပူၤကွံာ်တသီခံသီနီၤ, တၢ်ပူၤကွံာ်တသီခံသီမ့ၢ်တကးဘၣ် စးထီၣ်ဝဲဘၣ်ဒၣ်ဖဲ Trump အနၢၤဝဲဒၣ်တၢ်ဖးဝံၤလီၢ်ခံန့ၣ် ဘၣ်မနုၤဃိလဲၣ် အိၣ်ဝဲဒၣ်တၢ်ရဲၣ်တၢ်ကျဲၤလၢကမၤဝဲဒၣ် က stop ဝဲဒၣ် war မ့ၢ်နီၤ, ကမၤဝဲဒၣ်တၢ်ဒုးလၢ Russia ဒီး Ukraine နီၤ, ပှၤသံအါ ပှၤဆါအါ တၢ်လၢဘူးလၢစ့အါ တၢ်ဘၣ်ဒိဘၣ်ထံးအါ သ့ၣ်တဖၣ်အဖီခိၣ်န့ၣ် ပကတဲလဲၣ် အဝဲအိၣ်ဒီးတၢ်ရဲၣ်တၢ်ကျဲၤလၢကမၤဝံၤဝဲဒၣ် ဘၣ်ဆၣ်သနာ်က့ဒီး ကမၤဝဲအပိၢ်စၢ်ဒ်လဲၣ် ကမၤဝဲဒ်လဲၣ် ဒီးသ့ၣ်တဖၣ်န့ၣ်ဒီး detail ဒီးတအိၣ်ဝဲဒၣ်လီၤတံၢ်လီၤဆဲးဘၣ်. နာ်က့န့ၣ် ဖဲလၢအဝဲယွ့ဝဲဒၣ်မဲဆၢကတီၢ်န့ၣ် ဟ့ၣ်ဝဲဒၣ်တၢ်အၢၣ်လီၤလၢသးမ့ၢ်ကဲကီၢ်ခိၣ်န့ၣ် သးကဘၣ်မၤဝံၤဒၣ်တၢ်ဒုးလၢ Russia ဒီး Ukraine န့ၣ် ဒီးအကဘၣ်မၤထွဲစ့ၢ်ကီးဝဲဒၣ် ဒီးကမၤထွဲဝဲအဂီၢ်န့ၣ် မ့ၢ်အညီထဲလဲၣ်အကီထဲလဲၣ်ဒ်န့ၣ် ပကဘၣ်ကွၢ်ဒီးတထံၣ်ဒီးလၢ အဝဲမ့ၢ်ထီၣ်ဝဲဒၣ်လၢကီၢ်ခိၣ်န့ၣ်လီၤ. ဖဲလၢလါ January သီ 20 မး သနာ်က့န့ၣ် တမူတကိးသ့ၣ် တချုးဝဲဒၣ်လၢအကထီၣ်ဒၣ်ကယၢၤန့ၣ် ခီဖျိသးလၢအိၣ်ဝဲဒၣ်ဒီးတၢ်ရဲၣ်တၢ်ကျဲၤလၢကမၤတၢ်ဒ်န့ၣ်အဖီခိၣ်န့ၣ် ဆ့ၣ်နီၤလၢစီၤနီၢ်ခိၣ်လံ တဲတကိးလံ Russia ဒီး Ukraine အမဲရကၤကမၤဒ်လဲၣ်မနုၤမတၤနီၤ. အဃိသတးန့ၣ်ဒီး Russia နာ်က့န့ၣ် အသ့ၣ်ညါဝဲ တၢ်လၢတၢ်ဒုးန့ၣ် တၢ်လၢတၢ်ဒုးန့ၣ် တချုးလၢအဝဲဒၣ် ပှၤကမၤဝံၤဝဲဒၣ်တၢ်ဒုးလၢစီၤနီၢ်ခိၣ်ဘၣ်န့ၣ် ဖဲလၢဒုးအဆၢကတီၢ်န့ၣ် ကီၢ်ကပၤဒဲးန့ၣ် အကဲအလုၢ်အလၢ်န့ၣ်လၢအဝဲသ့ၣ်ကဘၣ်ဒုးဝဲဖဲအဒုးသ့ ကဘၣ်ဒုးဆူၣ်ဝဲဒၣ်ဖဲအဒုးဝဲသ့ ဒ်သိးလၢကမၤန့ၢ်ဝဲဒၣ်တၢ်လီၢ်လၢအအါကတၢၢ် ကမၤဟးဂီၤဝဲဒၣ်တၢ်လီၢ်တၢ်ကျဲလၢအအါကတၢၢ်ဒ်သိးလၢ ကဃ့ဝဲဒၣ်ဒ်လၢ တၢ်ဆ့ၣ်နီၤလၢစီၤနီၢ်ခိၣ်ဘျီဝဲအဂီၢ်န့ၣ် Russia မၤဝဲဒၣ်သပှၢ်ကတၢၢ် ဒီး Russia မၤဝဲဒၣ်ဆူၣ်မး စးထီၣ်ဖဲ Trump န့ၢ်ဝဲဒၣ်တၢ်ဖး နၢၤဝဲဒၣ်တၢ်ဖးဝံၤလီၢ်ခံကတီၢ်ဃီန့ၣ် လၢကီၢ် Ukraine အကီၢ်န့ၣ်နီၤ အဝဲ Ukraine န့ၣ် ဘၣ်တၢ်ခးလၢ Russia န့ၣ် တဘီၣ်နီတသီဘၣ်နီၤ. ဘၣ်တၢ်ခးလၢ Russia န့ၣ် အနးကီၢ်သီဒဲး နးဒိၣ်မးလၢ နးဒိၣ်န့ၣ်လၢအပူၤကွံာ်န့ၣ်လီၤ. ဒီးလၢတၢ်ဂ့ၢ်ကဲန့ၣ်အဃိန့ၣ်နီၤ အဝဲဒၣ် Biden ဟ့ၣ်ဝဲဒၣ်တၢ်ပျဲလၢ ကွၢ်ဝဲဒၣ်တၢ်တခါဒီး မ့ၢ် Biden ဒီးကစံၣ်လီၤလီၤတယံာ်လၢၤဘၣ်. ဘၣ်ဆၣ်သနာ်က့ဒီး ကွၢ်ဝဲတၢ်အိၣ်သးတခါအံၤ တချုးလၢအဟ့ၣ်ဝဲဘၣ်န့ၣ် ကွၢ်ဝဲဒၣ်တၢ်အိၣ်သးစ့ၢ်ကီးမ့ၢ်နီၤ မ့ၢ်ကြၢးဧါတကြၢးဧါ. နာ်က့တုၤလၢအဟ့ၣ်ဝဲတၢ်ပျဲလီၤန့ၣ် ခီဖျိသးလၢ Russia နာ်က့န့ၣ် ခးတပျုာ်ဝဲဒၣ် Ukraine န့ၣ် တကၠီၣ်မဲာ်တကၠီၣ်နါနီၤ တမ့ၢ်ခးဝဲဒၣ်သုးဘၣ် ခးဝဲဒၣ်ဒူသဝီအိၣ်တၢ်လီၢ် မ့ၣ်အူဖးဆါတၢ်လီၢ် သ့ၣ်တဖၣ်န့ၣ်အဖီခိၣ်မ့ၢ်နီၤ. အဃိန့ၣ် Biden ဒီးအဝဲဒၣ် ဒ်လဲၣ်ဒ်လဲၣ်ဒီးကြၢးလၢဆၢကတီၢ်ဘၣ်လၢဘၣ်ဟ့ၣ်န့ၣ်လီၤ. ကဒုးအိၣ်ထီၣ်ဝဲဒၣ်ဟီၣ်ခိၣ်တၢ်ဒုးသၢဘျီတဘျီဧါ ကကဲဝဲဒၣ်တၢ်ဒ်သိးလၢပှၤလဲၤလူလီၤဝဲဒၣ် သိလၢမ့ၣ်အူပူၤဧါ ဒ်လဲၣ်ဒ်လဲၣ်နာ်က့န့ၣ် အဝဲဒၣ် Biden အီၤဒ်န့ၣ် ဆၢကတီၢ်ဘၣ်လၢကဘၣ်ဟ့ၣ်ဝဲဒၣ်တၢ်ပျဲဒီးဟ့ၣ်ဝဲဒၣ်လံနီၤ. အဃိန့ၣ် အဝဲတၢ်ဆၢကတီၢ်တအိၣ်ဝဲဒၣ် December ပပာ်လၢခံလါသ့နီၤ တၢ်ဘၣ်မနုၤလဲၣ်တုၤလၢ January သီ 20 စိဒီး အဝဲကစံၣ်လီၤလၢဟံၣ်ဝါန့ၣ် အဃိန့ၣ် ခံလါတီၢ်ပူၤန့ၣ် အဝဲမၤဝဲဒၣ် big change နီၤ big change ဒီး ဒ်သိးပတဲန့ၣ် စးထီၣ်ဝဲဒၣ်ဖဲလၢ Trump နၢၤဝဲဒၣ်တၢ်ဖးဝံၤလီၢ်ခံန့ၣ် Russia ခးတပျုာ်ဝဲဒၣ် Ukraine န့ၣ် လၢအဘီၣ်တအိၣ်နီတသီဘၣ်. အဖီခိၣ်န့ၣ်ဒီး တုၤဒၣ်ဝဲလၢအဝဲ နံၤအဝဲအံၤသီဝဲအံၤ November 18 သီ 19 သီဝဲအံၤဒီး Biden ဟ့ၣ်ဝဲဒၣ်တၢ်ပျဲလၢခးဝဲဒၣ် မျိာ်ခးတၢ်ယံၤ ATACMS န့ၣ် န့ၢ်ဝဲဒၣ်န့ၣ်လီၤ. ဒီး ပကတဲန့ၣ်တစဲးဖိလၢ ပတတဲဝဲလၢဖဲလၢ Trump န့ၢ်တၢ်ဖးဝဲလီၢ်ခံဘၣ်. စးထီၣ်ဝဲဒၣ်ဖဲမဟါကအု မုၢ် 5 နံၤ မုၢ် 6 နံၤ အိၣ်ဘှံးနံၤန့ၣ် Russia ခးဝဲဒၣ် Ukraine အဝ့ၢ်ခိၣ် Kyiv န့ၣ်နီၤ လၢ drone န့ၣ် အဘ့ၣ် 100 ဘျဲၣ်ဒီးလၢ missile နီၤ. ဒီးအဘူးကတၢၢ်ဖဲမုၢ် 6 နံၤမဟါန့ၣ်န့ၣ် အဝဲခးဝဲဒၣ်မ့ၣ်အူဖးဆါလီၢ်, ပမ့ၢ်တဲမ့ၣ်အူဖးဆါလီၢ်န့ၣ် အကဲဝဲဒၣ်လၢမတၤလဲၣ် ပှၤ electricity ပှၤထုးထီၣ်ဝဲဒၣ် အဝဲဒၣ်မ့ၣ်အူလီမ့ၣ်အူသ့ၣ်အလီၢ်န့ၣ်မ့ၢ်နီၤ, သၢတီၤ ဒီးအဖးဒိၣ်မ့ၢ်နီၤ အဖးဒိၣ်, ဒီးအဝဲတတီၤအကျါန့ၣ် ကိးဝဲဒၣ်မံၤလၢ DTEK နီၤ, DET, D, no, no, DTEK, DETEK နီၤ, DTEK န့ၣ် အကဲဝဲဒၣ် private company တမ့ၢ်ပဒိၣ်အတၢ်ဘၣ်နီၤ, အကဲဝဲဒၣ် private electricity အ company လၢအဝဲသ့ၣ်န့ၣ် ဆါ run ဆါအီၣ်ဝဲဒၣ်မ့ၣ်အူဖးဆါ electricity လၢ Ukraine အကီၢ်ပူၤမ့ၢ်နီၤ. ဒီးတဲဝဲဒၣ်စးထီၣ်လၢတၢ်ဒုးလၢ Ukraine ဒီး Russia စးထီၣ်န့ၣ် DTEK အ electricity အလီၢ်တတီၤအံၤန့ၣ် တၢ်ခးအီၤတစှၤန့ၢ်ဝဲဒၣ်အဘျီ 190 ဘၣ်န့ၣ်လီၤ. ဘၣ်ဆၣ်န့ၣ်ဂ့ၤ ထဲဒၣ်လၢတနံၣ်ညါအံၤန့ၣ် တၢ်ခးအိၣ်ဝဲဒၣ်ဃိးဘျီန့ၣ်လီၤ. အဃိန့ၣ် စံးတၢ်န့ၣ် လၢတၢ်ဒုးစးထီၣ်အခါန့ၣ် တၢ်ခးဖးဆူညါ, ဘၣ်ဆၣ်န့ၣ် ဖဲ 2024 ပူၤန့ၣ် တၢ်ခးဃိးဘျီဒီးဘျီဝဲအံၤ, ဒီးတမ့ၢ်ခး တၢ်ခးအီၤန့ၣ် တမ့ၢ်တၢ်ခးကယီကယီဘၣ်, တၢ်ခးဖးဆူညါစ့ၢ်ကီးမ့ၢ်နီၤ. ဒီးဖဲဖဲန့ၣ် တၢ်သံကွၢ်အိၣ်ထီၣ်ဝဲဒၣ် ဘၣ်မနုၤအဃိလၢ Russia န့ၣ် ခဲခဲအံၤန့ၣ် လၢတၢ်ဒုးန့ၣ် လၢ front line န့ၣ် ဒုးပှၤန့ၣ် ဒုးဆူၣ်မး, ဂုာ်ကျဲးစၢးဟံးန့ၢ်ဝဲဒၣ် Ukraine အဟီၣ်ခိၣ်အါထီၣ်, ဒီးဂုာ်ကျဲးစၢးမၤဟးဂီၤအါထီၣ်ဝဲဒၣ် Ukraine အဒူသဝီဖိ ဟံၣ်ဃီတၢ်လီၢ်တၢ်ကျဲ န့ၣ်ဘၣ်မနုၤအဃိလဲၣ်နီၤ. ဒီးဖဲမုၢ် 6 နံၤအစဲးခံကတၢၢ် မုၢ် 6 နံၤအိၣ်ဘှံးနံၤမဟါန့ၣ် တဲဝဲဒၣ် အခးဝဲဒၣ် တၢ်လၢဒူသဝီအိၣ်တၢ်လီၢ် ဟံၣ်ဖိဃီဖိအိၣ်တၢ်လီၢ်လၢဝ့ၢ်ခိၣ်န့ၣ်နီၤ, ဘၣ်ဝဲဒၣ်လၢမုၢ်နၤခီ ပှၤမံမုာ်ဆၢကတီၢ်စ့ၢ်ကီးနီၤ. အဃိန့ၣ်ဒီး ဖျါသးရှဲရှဲလၢအဝဲန့ၣ်န့ၣ်ဒီး Putin န့ၣ်ဒီး ပတဲန့ၣ်မးလၢ criminal လီၤနီၤ, criminal လီၤ. တမ့ၢ်လၢဒုးတၢ်လၢသုးဘၣ် လဲၤခးတၢ်လၢဝ့ၢ်ပူၤ ခးတၢ်လၢဝ့ၢ်ခိၣ် ခးဝဲဒၣ်ဒူသဝီဟံၣ်ဖိဃီဖိ အိၣ်တၢ်လီၢ်ကျဲန့ၣ် အဝဲန့ၣ်မ့ၢ်ဝဲဒၣ်ပှၤတဂၤလၢ အ mindset ဒီးအသးန့ၣ် ကဲဝဲဒၣ်ဒ်သိးလၢ ပှၤအၢပှၤသီမ့ၢ်နီၤ, ပှၤအၢပှၤသီကဲန့ၣ်လီၤ. အဃိသတးန့ၣ်ဒီး ခးဝဲလဲၤလူလီၤ တချုးလၢ ကဘၣ်ဆ့ၣ်နီၤတဲဒၣ်လၢစီၤနီၢ်ခိၣ်ဒံးဘၣ်န့ၣ်နီၤ အဝဲကမၤဝဲဒၣ်တၢ်လၢအမၤသ့ခဲလၢာ်နီၤ. ဘၣ်မနုၤဃိလဲၣ် အနီၢ်ကီၢ်ဒ်န့ၣ် Putin အစံးဒီး Putin အလုၢ်အလၢ်န့ၣ် Ukraine အ foreign minister တဲဝဲဒၣ်လၢ နကွၢ်ဒီးနသ့ၣ်ညါလီၤ ပှၤဒ်သိး Putin န့ၣ် မတၤမးတြီအီၤတသ့ဘၣ်, မတၤမးတြီအီၤတန့ၢ်ဘၣ်. အဝဲကမၤတၢ်လၢအမူး အကမၤတၢ်လၢအနီၢ်ကစၢ်တၢ်လိၣ်ဘၣ်လၢအမၤဝဲသ့ခဲလၢာ်နီၤ, ခဲလၢာ်သ့န့ၣ်လီၤ. မုၢ်တနံၤလၢမ့ၢ်ဘၣ်ဆ့ၣ်နီၤလၢစီၤနီၢ်ခိၣ် မ့ၢ်ဘၣ်တဲဒၣ်လဲာ်န့ၣ် တၢ်ဘၣ်ဘျုးဘၣ်ဖှိၣ်ဒီး တၢ်လၢအလီၤကီဝဲသ့ၣ်တဖၣ်န့ၣ် ကဘၣ်န့ၢ်ခဲလၢာ်မးဒီး အဝဲကဆ့ၣ်နီၤတဲလီၤ. မ့ၢ်တန့ၢ်ဘၣ်န့ၣ် အဝဲတမ့ၢ်လၢအကဆ့ၣ်နီၤတဲဝဲဘၣ်. ဒ်သိးလၢ ပှၤအါဂၤဆိကမိၣ်ဝဲဒၣ်လၢ Trump န့ၣ် ကမၤဝံၤဒၣ်တၢ်ဒုးညီညီဖိမနုၤမတၤန့ၣ် နမ့ၢ်က့ၤကွၢ်က့ၤလၢအဝဲ Putin တၢ်ပာ်သးအ mindset အီၤဒ်န့ၣ် အတအိၣ်ကဲကဲန့ၣ်ဘၣ်, အတအိၣ်ကဲကဲန့ၣ်ဘၣ်. အဃိန့ၣ် တဲသကိးတၢ်န့ၣ်တဲ, ဘၣ်ဆၣ်နမ့ၢ်က့ၤကွၢ်လၢတၢ်ဖံးတၢ်မၤန့ၣ် အတလိၤလိာ်သးဒီးလၢ အတဲဝဲဒၣ်လၢ မ့ၢ်အသုးခိၣ်နူာ်မ့ၢ်နီၤ အဝဲသ့ၣ် play game, အ play game မ့ၢ်ဘၣ်တဲဒၣ်ကယၢၤလၢမုၢ်တနံၤန့ၣ် အဝဲတချုးလၢတဲဘၣ်န့ၣ် ကဟံးတၢ်လၢအဟံးဝဲသ့ခဲလၢာ် ကမၤတၢ်အၢတၢ်သီလၢအမၤဝဲခဲလၢာ်, ဒီး ခီပညီအဝဲကကဲထီၣ်ဝဲဒၣ်ပှၤတဂၤလၢအသၣ်ဝဲဒၣ်လၢတၢ်ဒုးပျီအပူၤဒီး မ့ၢ်ဘၣ်ဒ် မ့ၢ်ဘၣ်တဲသကိးဒၣ်အဝဲန့ၣ်န့ၣ် အကန့ၢ်ဝဲတၢ်ဘျုးတၢ်ဖှိၣ်လၢအအိၣ်ခဲလၢာ်ကဲန့ၣ်မ့ၢ်နီၤ. အဃိသတးန့ၣ်ဒီး အဝဲန့ၣ် လၢ Putin တၢ်ဟူးတၢ်ဂဲၤခဲခဲအံၤလၢမၤဝဲဒၣ်သပှၢ်ကတၢၢ်ဒီးခးတပျုာ်ဝဲဒၣ် Ukraine တကၠီၣ်မဲာ်တကၠီၣ်နါဘၣ် လၢတၢ်ဆၢကတီၢ်ဒ်ဘူးထီၣ်ဘူးထီၣ်ဝဲဒၣ်လၢပဒိၣ်ထီၣ်ဝဲဒၣ်အသီတဖုလၢ အဝဲဒၣ် Donald Trump ကဲကအုန့ၣ်လီၤ. ဒီးမ့ၢ်ဘၣ်ဃးလၢတၢ်ဂ့ၢ်တခါန့ၣ်နာ်က့န့ၣ် Ukraine န့ၣ် တဲဝဲဒၣ်စ့ၢ်ကီး ဝဲဒၣ်န့ၣ်ပ ready လၢပကတဲစ့ၢ်ကီးဝဲဒၣ်တၢ်လၢစီၤနီၢ်ခိၣ်, မၤဝံၤတၢ်ဒုးလၢစီၤနီၢ်ခိၣ်, ဘၣ်ဆၣ်သနာ်က့န့ၣ် တၢ်လၢစီၤနီၢ်ခိၣ်တခါန့ၣ် မ့မ့ၢ်ဝဲဒၣ်လၢ unpeacemate, unpeacemate န့ၣ် စံးတၢ်န့ၣ် ခီပညီတဲလၢ ယတၢ်ဘျုးတၢ်ဖှိၣ်တအိၣ်နီတမံၤဘၣ်, မ့ၢ်ဘၣ်တဲလၢယၤ ယဘၣ်လဲၤမံၤအီၤ, ယဘၣ်ဟ့ၣ်လီၤယကီၢ်, ယဘၣ်ဟ့ၣ်အဃၣ်ဒီး ယတတဲစ့ၢ်ကီးဘၣ်. ယအိၣ်ဒံးစ့ၢ်ကီးဝဲဒၣ်ဒီးတၢ်ဂံၢ်ဆူၣ်ဘါဆူၣ်, ယအိၣ်ဒံးစ့ၢ်ကီးဝဲဒၣ်ဒီး ယတၢ်ခွဲးတၢ်ယာ်, ယအိၣ်စ့ၢ်ကီးဝဲဒၣ်ဒီးယနီၢ်ကစၢ်တၢ်ဆၢတဲာ်, လၢယတၢ်ဆၢတဲာ်န့ၣ် အပတီၢ်ကြၢးန့ၢ်ထဲလဲၣ်ထဲလဲၣ်န့ၣ် ယသ့ၣ်ညါစ့ၢ်ကီးမ့ၢ်နီၤ. အဝဲန့ၣ်တခါ အဝဲန့ၣ် စ့ၢ်ကနၢၤဟဲဝဲဒၣ်လၢ Ukraine, ဒီးစ့ၢ်ကနၢၤဟဲဝဲဒၣ်လၢ အဃိန့ၣ် ခဲခဲန့ၣ် ပှၤလၢအခးဒၣ်န့ၣ် Russia နီၤ တမူတကိး ပှၤလၢအလဲၤဒုး Ukraine န့ၣ် Russia, ပှၤလၢစးထီၣ်တၢ်ဒုးတမ့ၢ် Ukraine ဘၣ်, ပှၤလၢစးထီၣ်တၢ်ဒုးန့ၣ် Russia, ဒီးခဲန့ၣ် ပှၤလၢအတူၢ်လိာ်တၢ်ဒုးဒီး ပကတဲလဲၣ် အဝဲဘၣ် defense အသး ဘၣ်ဒီသဒၢသးန့ၣ် Ukraine, ဒီးအခဲခဲအံၤ ဖၢမုၢ်လၢ Russia ဘၣ်တၢ်ခးလၢ Ukraine, no no, Ukraine ဘၣ်တၢ်ခးလၢ Russia ဆူၣ်ဆူၣ်ကလဲာ်အံၤန့ၣ်နီၤ, Ukraine န့ၣ် လၢကျဲအဘိဖီခိၣ်န့ၣ် ပကတဲတဲ အဝဲသ့ၣ်ကွၢ်ဆၢၣ်မဲာ်ဝဲဒၣ် အဂ့ၤကတၢၢ်စ့ၢ်ကီး မ့ၢ်ဘၣ်ဃးလၢအဝဲဒၣ်လီမ့ၣ်အူဖးဆါလီၤပံာ်သ့ၣ်တဖၣ်န့ၣ်န့ၣ် Ukraine န့ၣ်ကလဲၤခီဖျိဘၣ်ဝဲ လံာ်က့လၢအပူၤကွံာ်မ့ၢ်နီၤ. အဝဲဒၣ်ညီနုၢ်န့ၣ် မ့ၢ်ဘၣ်တၢ်ဂၢၢ်ခါန့ၣ် Russia ခးဝဲဒၣ် ထံဖိကီၢ်ဖိကမျၢၢ် မ့ၣ်အူဖးဆါတၢ်လီၢ်တၢ်ကျဲ လီမ့ၣ်အူသ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ် အဝဲလဲၤခီဖျိဘၣ်ဒီး အဝဲဒၣ်ပကတဲလဲၤခီဖျိဝဲသ့ ဒီးတၢ်သံကွၢ်အိၣ်ထီၣ်ဝဲဒၣ်ဒ်သိးပတဲမုၢ်ကအုန့ၣ်နီၤ ဘၣ်မနုၤအဃိလၢ Putin ဘၣ်မၤဝဲဒၣ်ကဲန့ၣ်လဲၣ်နီၤ အဝဲထီၣ်ဟံးဝဲဒၣ်ပှၤဟီၣ်ခိၣ်တကျါန့ၣ်ထီၣ်ဟံးလီၤ လၢအဝဲထီၣ်ဟံးတၢ်လီၢ်တကျါန့ၣ်ထီၣ်ဟံးလီၤ ဒီးလၢအဝဲဘၣ်ခးဟးဂီၤဝဲဒၣ်တုၤလၢဝ့ၢ်ပူၤဒူဖိသဝီဖိမ့ၣ်အူဖးဆါဟံၣ်ဃီတၢ်လီၢ်တၢ်ကျဲန့ၣ် ဘၣ်မၤဝဲဒ်လဲၣ်န့ၣ် ဘၣ်မနုၤအဃိလဲၣ် စံးတၢ်န့ၣ်ဒီး အဲၣ်ဒိးတဲဝဲဒၣ်လၢမၤဝဲဒၣ်ဒ်န့ၣ် မ့ၢ်ဒ်သိးလၢ ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် တူၢ်ဝဲမ့ၢ်တကဲလၢၤဘၣ်န့ၣ် ကဂဲၤဆၢထၢၣ် ဒီးအကသူၣ်လီၤဘှံးသးလီၤဘှံးမ့ၢ်ယါဒီး အမၤဃုာ်မၤဂီၢ်ဒီးတၢ်ဒုးတၢ်ယၤတကဲလၢၤဘၣ် ဒီးအဝဲကဂဲၤဆၢထၢၣ်ထီဒါဝဲဒၣ်အပဒိၣ်ခဲခဲတဖု အဂဲၤဆၢထၢၣ်ထီဒါဝဲဒၣ်အကီၢ်ခိၣ် Zelensky ခဲအံၤတဂၤအံၤ ဒီးအဝဲတၢ်တၢထီၣ်တၢလီၤ အတၢ်ဖုၣ်ထီၣ်လီၤလီၤ အထံရူၢ်ကီၢ်သဲးတၢ်ဟူးတၢ်ဂဲၤကအိၣ်ထီၣ် လၢဝဲဒၣ်လၢ ပြဿနာကအိၣ်ထီၣ်ဝဲဒၣ်ထဲလၢ Ukraine အကီၢ်ပူၤကဒဲကဒဲဒီး ကဒုးဆူၣ်ထီၣ်ဝဲဒၣ်ဒုၣ်ဒါအဂံၢ်အဘါတခီပၤန့ၣ် အဝဲန့ၣ်မ့ၢ်စ့ၢ်ကီးဝဲဒၣ်ကျဲတဘိလၢ Putin ဖျ့ဝဲဒၣ်တၢ်ဒုးဒီးဖျ့ဝဲဒၣ်ထံရူၢ်ကီၢ်သဲးလၢဘျီအဝဲစ့ၢ်ကီးန့ၣ်လီၤ. အန့ၣ်န့ၣ်နီၤ တၢ်ကစီၣ်ပာ်ဖျါဝဲဒၣ် ဒီးဖဲဖဲန့ၣ် ဒီးဖဲဖဲန့ၣ် အဝဲ ပကတဲလဲၣ် Donald Trump အဖိခွါ Junior Trump, Trump Junior ဟါ ကိးဝဲဒၣ် post လီၤဝဲဒၣ်လၢအ social media platform န့ၣ်မ့ၢ်နီၤ တဲဝဲဒၣ်လၢ အဝဲအံၤ တဲဝဲဒၣ် ဖဲလၢသးပၢ်န့ၣ် ဂုာ်ကျဲးစၢးဝဲဒၣ်ဒ်သိးလၢကဒုးအိၣ်ထီၣ်ဝဲဒၣ်တၢ်မုာ်တၢ်ခုၣ် ကမၤဝဲဒၣ်တၢ်ဒုး ကစဲးဝဲဒၣ်စ့ ကစဲးဝဲဒၣ်ပှၤသးသမူလၢတၢ်ဒုးပျီအဂီၢ်န့ၣ် တဲဝဲဒၣ် ခီမ့ၢ်အဲၣ်ဒိးတဲဝဲဒၣ်လၢခဲကဲ Joe Biden န့ၣ်နီၤ မ့ၢ်ဝဲဒၣ်ပှၤတဂၤလၢ ဒုးအိၣ်ထီၣ်ဝဲဒၣ်တၢ်ပံးပူၤ ဒီးက bring ဝဲဒၣ် World War III ကဒုးအိၣ်ထီၣ်ဝဲဒၣ်တၢ်ဟူးတၢ်ဒုးသၢဘျီတဘျီသ့ဝဲဒၣ် တချုးလၢအဝဲကစံၣ်လီၤဝဲဒၣ်လၢ20နံၣ် ဒီးကဒုးအိၣ်ထီၣ်ဝဲဒၣ် ဘျီဒီးသးပၢ်ကထီၣ်ဝဲဒၣ်လၢ20နံၣ်အခိၣ်ဘၣ်န့ၣ်လီၤ. ဒီးအန့ၣ်ဟီဒုး ဒ်သိးပတဲ ပကတဲလၢပှၤကညီအ mindset တဂၤတဂၤဒ်သိးဘၣ်. ဒီးအဝဲထံၣ်ဝဲနီၤ Ukraine ဘၣ်ကွၢ်ဆၢၣ်မဲာ်တၢ်ကလဲၣ်, အဝဲထံၣ်ဝဲ Ukraine န့ၣ် ဘၣ်တူၢ်တၢ်ကလဲၣ်, ဘၣ်ဆၣ်သနာ်က့ အဝဲသ့ၣ်တဘျီလၢ်လၢ်အမ့ၢ်ကတိၤတၢ်ဒီး အဝဲသ့ၣ်တဘျီလၢ်လၢ်အမ့ၢ်ကတိၤတၢ်ဒီး အမ့ၢ် post လီၤတၢ်န့ၣ် တၢ်ဒိသူၣ်ဒိသးလၢ Ukraine ဖီခိၣ်န့ၣ် ဖးစှၤညါ ဖးစှၤညါ နၢ်ပၢၢ်ကစီဒီလၢအဝဲသ့ၣ်အဲၣ်ဒိး မၤဝံၤဒၣ်တၢ်ဒုးကစီဒီ ဘၣ်ဆၣ်သနာ်က့ဒီးအဝဲ တဘျီလၢ်လၢ်အဝဲသ့ၣ်မ့ၢ် post တၢ်မနုၤသ့ၣ်န့ၣ် အဝဲတၢ်ဒိသူၣ်ဒိသးလၢ Ukraine အဖီခိၣ်န့ၣ် အအိၣ်စှၤဒိၣ်မး, ဒီး ဒ်သိးလၢအဝဲသ့ၣ်အဲၣ်ဒိး မ့ၢ်တဲဝဲဒၣ်လၢ အဝဲဒၣ်ခဲခဲန့ၣ် land 20%နီၤ Ukraine အကီၢ်20%န့ၣ် ကဲလဲၣ်ကဲလဲၣ်န့ၣ် ဟ့ၣ်လီၤကဆူ အဝဲဒၣ် Russia စုပူၤဧါ, အဒိ Ukraine မ့ၢ်ဘၣ်ဟ့ၣ်အီၤန့ၣ် Ukraine ကန့ၢ်က့ၤတၢ်မနုၤလီၤ, အဝဲကဒိးန့ၢ်ဘၣ်တၢ်ဘျုးတၢ်ဖှိၣ်မနုၤလီၤ. အဃိန့ၣ် တၢ် detail သ့ၣ်တဖၣ်လၢအကဘၣ်ဒ်ဝဲဒၣ်န့ၣ် အိၣ်ဒီဒိၣ်တမူတကိး ဒီးတမ့ၢ်တၢ်လၢအညီဘၣ်. ဒီးအဃိန့ၣ်နီၤ Trump အဖိခွါအီၤဒုးတဲဝဲဒၣ်လၢသးပၢ်န့ၣ် ကမၤဝံၤဒၣ်တၢ်ဒုး ကစ့ၣ်ဝဲဒၣ်ပသးသမူ ကစ့ၣ်ဝဲဒၣ်စ့, ဘၣ်ဆၣ်သနာ်က့န့ၣ် ဖျါသးဒ်သိးလၢအဝဲဒၣ် ပဒိၣ်ခဲအံၤတဖုကီၢ်ခိၣ်န့ၣ် မ့ၢ်ဝဲဒၣ်ပှၤလၢအကဒုးအိၣ်ထီၣ်ဝဲဒၣ်တၢ်ပံးပူၤ ဒုးအိၣ်ထီၣ်ဝဲဒၣ်ဟီၣ်ခိၣ်တၢ်ဒုးသၢဘျီတဘျီသ့န့ၣ်လီၤ. တချုးလၢသးပၢ်ထီၣ်ဝဲဒၣ်လၢကီၢ်ခိၣ်ဘၣ်န့ၣ်လီၤမ့ၢ်နီၤ. ခီပညီ အဝဲအဲၣ်ဒိးစံးဝဲဒၣ် Biden လီၤ. ဘၣ်မနုၤလဲၣ် Biden န့ၣ် ဟ့ၣ်ဝဲဒၣ်တၢ်ပျဲလံ လၢ Ukraine န့ၣ်ခးဝဲဒၣ် မျိာ် ATACMS နီၤ ကံလိ300န့ၣ်န့ၣ်လီၤ. အဝဲန့ၣ်ဃီဒုးလၢပတဲတ့ၢ်မးလၢ Trump အဖိခွါတၢ်ထံၣ် ဒီးဖျါက့ၤသးဒ်သိးလၢ Joe Biden န့ၣ် စးထီၣ်တၢ်ဒုး Joe Biden မၤတၢ်ဒုး Joe Biden အဲၣ်တၢ်ဒုး ဒီးဒ်သိးပတဲမုၢ်ကအုန့ၣ်နီၤ ပဘၣ်နၢ်ပၢၢ်စ့ၢ်ကီးလၢတချုးလၢ Joe Biden ကပျဲဝဲဒၣ်ဘၣ်နာ်က့န့ၣ်နီၤ အဝဲဒၣ် Russia န့ၣ် ခးပသံဃီၤ Ukraine န့ၣ် တကၠီၣ်မဲာ်တကၠီၣ်နါနီၤ အဝဲဒၣ်ခးဝဲဒၣ်ဒိၣ်မး စးထီၣ်ဝဲဒၣ်ဖဲ Trump နဲၣ်တၢ်ဖးဝဲလီၢ်ခံန့ၣ် ခးဝဲဖးဒိၣ်ညါ ဒီးထီၣ်ဟံးတၢ်လီၢ်ဒီး Korea, North Korea သုးဟဲမၤစၢၤခးစၢၤမ့ၢ်ဧါ သ့ၣ်တဖၣ်န့ၣ်ဖီခိၣ်ဒီး Joe Biden ကွၢ်ဝဲတၢ်တခါအံၤအဆင်တပြေလၢၤဘၣ်နီၤ ဘၣ်ဟ့ၣ်စ့ၢ်ကီးတၢ်ပျဲ ဒီးကပျဲဝဲန့ၣ်လီၤ. မ့ၢ်ဆီတလဲ ဒုးအိၣ်ထီၣ်တၢ်ဆီတလဲသ့ထဲလဲၣ်တသ့ထဲလဲၣ်အီၤဒုးဒီး ပဘၣ်အိၣ်ခိးကွၢ်ဒီးတထံၣ်ဒီး သနာ်က့န့ၣ် ခဲခဲအံၤန့ၣ်ဟီဒုး Putin န့ၣ် အဝဲ Putin တတဲဘၣ် အကဲဝဲဒၣ် Kremlin မ့ၢ်နီၤ Kremlin လၢအကဲဝဲဒၣ် Moscow Kremlin ပဒိၣ်န့ၣ် ကတိၤလီၤဝဲဒၣ် Dmitry Peskov မ့ၢ်နီၤ Dmitry Peskov န့ၣ် အဝဲကဲဝဲဒၣ်ပှၤလၢကတိၤလီၤတၢ်ထီဘိလီၤ ကဲဝဲဒၣ် တဲဝဲဒၣ်ကလဲၣ်နီၤ တဲဝဲဒၣ်လၢ ခဲခဲအံၤန့ၣ် တဲဝဲဒၣ် ကီၢ်မုၢ်နုာ် ခဲခဲအံၤန့ၣ် Joe Biden အမဲရကၤ လီၤဂာ်ဒ်သိးလၢအဝဲမၤဝဲဒၣ်ဒ်အံၤန့ၣ် ဟ့ၣ်ဝဲဒၣ်တၢ်ပျဲဒ်အံၤန့ၣ် တတူၢ်လိာ်ဝဲဘၣ် အတအဲၣ်ဝဲဘၣ်မ့ၢ်နီၤ အတအဲၣ်ဘၣ် အဝဲလဲၤခးပှၤကညီဒ်န့ၣ် အကံလိ200 300တဒွးဘၣ် ခးတုၤလၢမုၢ်နုာ်ဘၣ်ဘျီဒီး ဒ်သိးပတဲန့ၣ် အမျိာ်ယီၤ အ drone ယီၤ လဲၤတုၤလၢပူၤလဲၤကီၢ်မးအိၣ်ဒံး အန့ၣ်ခီဒုန့ၣ် အဝဲသ့ၣ်အီၤဒုန့ၣ် ဒွးဝဲဒၣ်လၢအဘၣ်အတၢ်သိၣ်တၢ်သီ ဒီးခဲခဲအံၤဒုဒီးလၢအမဲရကၤဟ့ၣ်ဝဲတၢ်ပျဲကဲန့ၣ်ခီဒုန့ၣ် အဝဲတဘၣ်ဝဲဘၣ်ဒီးအိၣ်ကတီၤလံအသးဖးယံာ်လံ လၢအဝဲသ့ၣ်မ့ၢ်ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဒ်အံၤလၢအမဲရကၤမ့ၢ်ဟ့ၣ်ဝဲဒၣ်တၢ်ပျဲကံလိ300 ATACMS ခါန့ၣ် အဝဲသ့ၣ်ကမၤကၣ်ဒ်လဲၣ်န့ၣ် Russia န့ၣ် ကတီၤသးဒီးတဲဝဲဖးယံာ်လံမ့ၢ်နီၤ Putin န့ၣ် အဃိန့ၣ်တဲဝဲဒၣ်ခဲခဲန့ၣ် လီၤဂာ်ဒ်သိးလၢ အမဲရကၤလဲၤလူလီၤဝဲဒၣ်သိလၢမ့ၣ်အူပူၤလီၤ. ဒီးတၢ်ဒုး ဟီၣ်ခိၣ်တၢ်ဒုးသၢဘျီတဘျီန့ၣ် ကကဲထီၣ်ဝဲဒၣ်သ့န့ၣ်လီၤ. ကီၢ်မုၢ်နုာ်ကပာ်ဃုာ်ပာ်ဂီၢ်ဝဲဒၣ်လၢ Ukraine တၢ်ဒုးလီၤ. ဒီးကီၢ်မုၢ်နုာ်မ့ၢ်ပာ်ဝဲဒၣ်လၢ Ukraine တၢ်ဒုးန့ၣ် ကသ့ဧါန့ၣ် ဟီဒုဒီး ပတသ့ၣ်ညါဘၣ်. ဘၣ်မနုၤဃိလဲၣ် တယံာ်ဘၣ်ဒုဒီး Joe Biden ကစံၣ်လီၤ ဒီးကထီၣ်ဝဲဒၣ်လၢ Trump, Trump ဒုဒီး ကအဲၣ်ဒိး တအဲၣ်ဒိးဝဲဒၣ်လၢတၢ်ဒုးသၢဘျီဘျီ ကကဲထီၣ်စ့ၢ်ကီးဘၣ်, ကမၤပံာ်ဝဲဒၣ်တၢ်ဒုး, ဒီးကမၤပံာ်ဝဲက့ၢ်ဂီၤသ့ၣ်တဖၣ်ဒီး detail သ့ၣ်တဖၣ်န့ၣ်ဒီး ပတသ့ၣ်ညါလီၤတံၢ်လီၤဆဲးစ့ၢ်ကီးဘၣ်. အတၢ်တိာ်ဝဲဒၣ်အိၣ်ဒၣ်အိၣ်က့န့ၣ်မ့ၢ်နီၤ. ဒီး အဒိ ကီၢ်မုၢ်နုာ်မ့ၢ်ပၣ်ဃုာ်ဝဲဘၣ်ဖုးဝဲဒၣ်လၢ ကီၢ်မုၢ်နုာ်မ့ၢ်ပၣ်ဃုာ်ဘၣ်ဖုးဝဲဒၣ်လၢတၢ်ဒုးတၢ်ယၤအပူၤန့ၣ်ဒီး တကမၣ်စ့ၢ်ကီးဘၣ်. ဘၣ်မနုၤဃိလဲၣ် လၢမုၢ်ထီၣ်နာ်က့န့ၣ် North Korea နာ်က့န့ၣ် အသုး 1000, sorry, 1000, တနံၤညါအံၤ အါထီၣ်ဒီးသီထိလၢ 12000 ဟဲမၤလီၤဝဲဒၣ် training ဟဲသိၣ်လိအသးလီၤ လဲၤဆူတၢ်ဒုးပျီမဲာ်ညါ လဲၤဒုးစၢၤတၢ်မုၢ်မတၤယၤ, ဒီးခဲကနံၣ် Kim Jong Un နာ်က့န့ၣ် ကတိၤလီၤစ့ၢ်ကီးဝဲဒၣ်လံ သးဝဲဒၣ်သး ready လၢသးကမၤစ့ၢ်ကီးတၢ်ဒုးန့ၣ်လီၤ. ဆ့ကနၢၤဟဲအါမးတမူတကိးနီၤ. ပမ့ၢ်က့ၤကွၢ်က့ၤထံထံန့ၣ် ဟီၣ်ခိၣ်ချၢဒီတဖျၢၣ်န့ၣ် အဝဲ ထံရူၢ်ကီၢ်သဲးယီၤ တၢ်ဒုးတၢ်ယၤ အဝဲဘျးသးဒီး ဖးလဲၢ်လံမ့ၢ်နီၤ. အဝဲဘျးသးဖးလဲၢ်အဃိန့ၣ် အဝဲကဒုးအိၣ်ထီၣ်ဒၣ်ဟီၣ်ခိၣ်တၢ်ဒုးသၢဘျီဘျီသ့ ဒီးခဲကလိၣ်ကဒါလၢပှၤကျဲၤတၢ်တဂၤန့ၣ်လီၤနီၤ. ကျဲၤဝဲဒီး မ့ၢ် balance မ့ၢ်နီၤ, မ့ၢ် fair fair balance ဒုး အဝဲကဝံၤ, မ့ၢ်တ fair fair balance ဘၣ်ဒုးဒီး Putin အတတူၢ်လိာ်ဘၣ်. Putin တူၢ်လိာ် တတူၢ်လိာ်န့ၣ်ဒီး Putin ခးတပျုာ်လဲၤလူၤလီၤ မ့ၢ်ဧါ, ခးတပျုာ်လဲၤလူၤလီၤ. ဒီးလၢ Ukraine နာ်က့န့ၣ် တူၢ်လဲၤလူၤစ့ၢ်ကီးလီၤနီၤ, ဒီသဒၢလဲၤလူၤစ့ၢ်ကီးလီၤ. ဒီး အဝဲနာ်က့န့ၣ် မ့တမ့ၢ်လၢ appeasement ဘၣ်နာ်က့န့ၣ် အဝဲတတဲစ့ၢ်ကီးဘၣ် စီၤနီခိၣ်န့ၣ်နီၤ. အဃိသတးန့ၣ်ဒီး ပဘၣ်အိၣ်ခိးကွၢ်တမူတကိး တၢ်အိၣ်သးတခါအံၤ ဘၣ်အိၣ်ခိးကွၢ်လီၤတံၢ်, ဒီး Kim Jong Un နာ်က့န့ၣ် တဲဝဲသး ready လၢသးကမၤစ့ၢ်ကီးတၢ်ဒုးလီၤ. အဘၣ်သးဒုးတၢ်ဖးယံာ်လံဒ်သိးယတဲန့ၣ် ပှၤတဒုးအနီတဂၤဘၣ်. ဒီးလၢခဲခဲဒီး Russia အီၤဟီန့ၣ် ပတၢ်ခွဲးတၢ်ယာ်လၢဟဲဝဲနုာ်ယဲန့ၣ် အဝဲန့ၣ်န့ၣ် ပအီၣ်ထီၣ်တြဲၤဒံးလီၤနီၤ. ပအီၣ်ထီၣ်တြဲၤဒီး တၢ်အိၣ်သးဟဲဝဲဒၣ်အမိၢ်န့ၣ် တမီၢ်မီၢ်န့ၣ်န့ၣ် ဆူမဲာ်ညါန့ၣ် အကစၢ်တဲဝဲဒၣ်လၢ သးအိၣ်ဒီးသးမျိာ် သးအိၣ်ဒီးမနုၤမနုၤမနုၤန့ၣ် သး ready လၢသးကမၤစ့ၢ်ကီးတၢ်ဒုးစံးတၢ်န့ၣ် ဟီၣ်ခိၣ်တၢ်ဒုးသၢဘျီဘျီမ့ၢ်နီၤ. အဃိန့ၣ် အဝဲကဘၣ်ဒုးဒီးကီၢ်မုၢ်နုာ် ကဘၣ်လဲၤဒုး ကဒုးခဲလၢာ်လီၤ. ပှၤလၢပှၤကဟဲဒုးန့ၣ် အဝဲအိၣ်ဝဲ Russia လီၢ်ခံ အိၣ်ဝဲ Russia ကပၤန့ၣ်န့ၣ် ကဒုးလဲၤလူၤလီၤ. အဝဲန့ၣ်န့ၣ် တၢ်မၤအသးခဲခဲနီၤ တမူတကိးနီၤ. ဒီးဖဲဖဲန့ၣ် ပကတဲန့ၢ်လိာ်သးလၢ ဘၣ်ဃးဝဲဒၣ်လၢ ATACMS နီၤ. ATACMS ကျိခးတၢ်ယံၤတခါန့ၣ်န့ၣ် မျိာ်ခးတၢ်ယံၤတခါန့ၣ်န့ၣ် ကဲဘျုးလၢ Ukraine အဂီၢ် တကဲဘျုးဘၣ် န့ၢ်တၢ်ပျဲလံ ခးသ့လံ. ဒီးပနာ်ဝဲဒၣ်လၢ Ukraine ကစးထီၣ်ခးဝဲဒၣ်န့ၣ်လီၤ. ဒီးဖဲန့ၣ် ပကတဲဝဲဒၣ်ဒ်လဲၣ်, ပကကနၣ်စ့ၢ်ကီးလၢ Russia တဲဝဲဒၣ်ဒ်လဲၣ်နီၤ. Russia တဲဝဲဒၣ်ဒ်အံၤ, Russia တခီပၤတဲဝဲဒၣ်လၢ မျိာ်ခးတၢ်ယံၤသ့ၣ်တဖၣ်န့ၣ်န့ၣ် တမ့ၢ်လၢအကဒုးအိၣ်ထီၣ်တၢ်ဆီတလဲနီတမံၤဘၣ်, တၢ်ဆီတလဲနီတမံၤလၢ အဝဲဒၣ် Ukraine အဂီၢ်ဘၣ်. ဘၣ်မနုၤဃိလဲၣ် နမ့ၢ်က့ၤကွၢ်က့ၤန့ၣ် အကတုၤဒၣ်ဖဲ Ukraine ဒီး Russia ကီၢ်ဆၢလီၤ. ခဲခဲအံၤဒုး Ukraine ခးတၢ်န့ၢ်တုၤလၢကံလိ ခဲခဲတမ့ၢ်ဘၣ်မး တချုးလၢအဝဲန့ၢ်တၢ်ပျဲကံလိ 300 ဝဲန့ၣ် ခးဝဲဒၣ်တုၤဖဲ ကံလိ 150 ဖဲန့ၣ်ဒီး အတယံၤပသ့ဘၣ်. နမ့ၢ်ထိၣ်သတြီၤလၢနကခးလၢဝ့ၢ်ခိၣ်သ့ၣ်န့ၣ် ကံလိ 800, 800 ဘျဲၣ် 900 လၢန့ၣ်ယါ လၢ Moscow န့ၣ်, ဒီးနကလဲၤဝဲနုာ်လၢတၢ်ကိးပူၤယီၤကီၢ် Russia ကီၢ်လဲၢ်နီၤ, Russia ကီၢ်လဲၢ်အဃိန့ၣ်ဒီး 300 နာ်က့န့ၣ် မ့ၢ်က့ၤကွၢ်ကံလိ 300 န့ၣ် နၤသ့လီၤ တမ့ၢ်တၢ်နီတမံၤဘၣ်နီၤ. သနာ်က့ဒီး မ့မ့ၢ်လၢ Ukraine အတဲဝဲဒၣ် you will see နီၤ, တဲဝဲဒၣ်နကထံၣ်ဘၣ်ဝဲဒၣ် အခီပညီအဲၣ်ဒိးစံးဝဲဒၣ်လၢ ATACMS နီၤ, မျိာ် ATACMS ကံလိ 300 ခါအံၤန့ၣ် ကဒုးအိၣ်ဖျါထီၣ်ဝဲဒၣ်အလုၢ်အပှ့ၤလၢဘျီအဝဲန့ၣ်လီၤ. အဝဲတအဲၣ် ခဲန့ၣ် Ukraine အကီၢ်ခိၣ်တတဲတၢ်အါဘၣ်, အဝဲန့ၢ်ဘၣ်ဝဲဒၣ်တၢ်ပျဲနာ်က့န့ၣ် အတ post လီၤ, ပတဲတအဲၣ်ဒိးတဲသီၣ်တဲသဲအါဘၣ်, ဘၣ်ဆၣ်န့ၣ်တၢ်ကစီၣ်ပူၤဖျါဝဲဒၣ်ခဲလၢာ်ခဲဆ့လီၤနီၤ. နမ့ၢ်လဲၤကွၢ်လၢ အဝဲဒၣ် မတၤလဲၣ် Ukraine Independence News, မ့ၢ် Guardian ခဲလၢာ်ခဲဆ့ any သတင်းစာ န့ၣ် နကထံၣ်ဝဲဒၣ်လၢအကွဲးလီၤဝဲဒၣ်လီၤမ့ၢ်နီၤ. ဒီးအဃိတန့ၣ် အဝဲ Russia တဲဝဲဒၣ်တၢ်သီၣ်တၢ်သဲတခါအံၤ မ့မ့ၢ်တၢ်သပှၢ်ကတၢၢ်န့ၣ်နီၤ တဲဝဲဒၣ် Ukraine ယီၤ America ယီၤ ကဘၣ် ပကတဲလဲၣ် ကဘၣ် တၢ်ကဘၣ်မၤကၣ်က့ၤအီၤ သပှၢ်ကတၢၢ်လီၤနီၤ. ဘၣ်မနုၤတၢ်မၤကၣ်စံးတၢ်န့ၣ် လၢအပူၤကွံာ် Putin တဲဝဲဒၣ်လံနီၤ, ဒီး Putin န့ၣ် အလဲၤဆီလီၤဃာ်ဝဲဒၣ် nuclear ဖဲလဲၣ်ဖဲလဲၣ်, ဒီးတမ့ၢ်ဝဲဒၣ်ထဲကီၢ်ဆၢဘၣ်နီၤ, လဲၤဆီလီၤဝဲဒၣ်လၢပီၣ်လဲၣ် Arctic လၢပီၣ်လဲၣ်လၢနခီပၤန့ၣ် တီထီၣ်ဝဲဒၣ်လၢအကဘီနီၤ, ဟးဝ့ၤဝီၤဟးဆၣ်တၢ် ဟးဝ့ၤဝီၤဟးဆၣ်တၢ် တၢ်သ့ၣ်တဖၣ်န့ၣ် တမ့ၢ် signal လၢအဂ့ၤဘၣ်တမူတကိးနီၤ. အဝဲန့ၣ် ပတဲတ့ၢ်မးလၢ အအိၣ်ခိးလီၤတၢ်ခိၣ်ယၢ်ပာ်ယၢ်ပာ်နီၤ, ဒ်သိးလၢ မၤပျံၤတမ့ၢ်က့ၤ ဆှၢ signal တမ့ၢ်က့ၤ အမ့ၢ်ဘၣ်ကမၤဝဲန့ၣ် အမၤဝဲသ့က့ၤ ဒီးပှၤနီၤတဲဝဲဒၣ်လၢ nuclear ဟဲကခးခးဖးယံာ်လံတခးနီတဘျီဘၣ်, ဒီးတခးဘၣ်န့ၣ်ဂ့ၤလံဒီး အမ့ၢ်ခးဝဲဒၣ်ဒီး ကဒုးအိၣ်ထီၣ်ဝဲဒၣ် တၢ် ပြဿနာ တၢ်ကီတၢ်ခဲဒိၣ်ဒိၣ်မုၢ်မုၢ်လီၤနီၤ. ပမ့ၢ်တဲလၢ nuclear န့ၣ် အဂ့ၢ်န့ၣ် ထဲလၢပကနၣ်န့ၣ်န့ၣ် ပသွံၣ်တိထီဘၣ်စၢၤလံ. အဃိန့ၣ် မ့ၢ်တဲလၢခးလံဘျီန့ၣ် အဝဲကဘၣ်ဒိန့ၣ်လီၤတံၢ်လံမ့ၢ်နီၤ. ဘၣ်ဆၣ်သနာ်က့ဒီး ATACMS နီၤ အကံလိ 300 လၢ အကခးဝဲဒၣ်ခဲခဲအံၤန့ၣ် တလဲၤတုၤလၢ Russia ကီၢ်မိၢ်ပှၢ်ဒၣ်ကယဲၢ်ဘၣ်. ဘၣ်ဆၣ်န့ၣ် Ukraine န့ၣ် အဝဲတအိၣ်ဝဲဒၣ်ဒီးတၢ်တိာ်လၢအဝဲကလဲၤခးအဝဲဒၣ်ပှၤကီၢ်ဒ်သိးလၢ Russia ဟဲခးခဲဘၣ်. အဝဲလီၢ်ကီဝဲဒၣ်တၢ်ကံလိ 300 တခါန့ၣ် စံးတၢ်န့ၣ် ဖဲဖဲအံၤန့ၣ် ယကဒုးနဲၣ်သုတၢ်ဂီၤတဘ့ၣ်နီၤ. ဘၣ်မနုၤဃိလဲၣ် ဒ်သိးယတဲန့ၣ် ပှၤယတဲတကျၢၤသးအါဘၣ်. ယမ့ၢ်တဲလၢ computer ယဆ့ၣ်နီၤ ကျီတၢ်ဂီၤမူသ့ၣ်မနုၤသ့ၣ်န့ၣ် ယနဲၣ်ပၠးန့ၣ် ပှၤကွၢ်တၢ်သ့ၣ်တယၤဘၣ်ဂ့ၤမ့ၢ်နီၤ. ဖဲဖဲန့ၣ် ကဒံးဘၣ်ထံးသ့ၣ် ဖဲဖဲန့ၣ် အကံလိ 180 န့ၣ် တုၤဖဲအံၤ, ခဲခဲဒီးလၢအဖၢမုၢ်လၢခးဝဲသ့, ကံလိ 300 န့ၣ်လၢ red line, အကံလိ 300 န့ၣ်လၢ red line ဖဲဖဲန့ၣ် red line စိဒီးအတၢ်န့ၣ်တုၤဖဲကီၢ်ဆၢအံၤခုၣ်တခီလီၤနီၤ. ဒီးတၢ် red line ဟဲန့ၣ်မ့ၢ်တၢ်မနုၤလဲၣ်, ယတဲလၢပူၤကွံာ်တဘျုးဘျီလံစ့ၢ်ကီး တၢ် red တကွဲးအံၤန့ၣ် ကံလိ 300 ဖဲဖဲအံၤန့ၣ် Russia န့ၣ် ဆီလီၤဝဲဒၣ် အ defense အကဘီယူၤ အကျိ ပကတဲတ့ၢ်မးလၢ အစ့ၢ်ကီးအလီၢ်ကျဲအိၣ်ဝဲဒၣ်ဖဲဖဲန့ၣ်မ့ၢ်နီၤ. ဘၣ်မနုၤဃိလၢအဝဲမ့ၢ်ခဲခဲန့ၣ် ကျဲဖျိလၢအဝဲကဟဲထီၣ်ဒုးဝဲဒၣ် Ukraine မုၢ်ထီၣ်ကလံၤစိးန့ၣ် ဖဲတၢ်ကတီၤန့ၣ် အကျဲအိၣ်တၢ်တဘိအံၤလီၤ. မ့မ့ၢ်လၢမုၢ်ထီၣ်ဘၣ်န့ၣ် အဝဲသ့ၣ်န့ၢ်ဝဲဒၣ်တၢ်လီၢ်မ့ၢ်နီၤ, န့ၢ်ဝဲဒၣ်တၢ်လီၢ်လံဒီး ဒုးတၢ်ဆူၣ်မးစ့ၢ်ကီးနီၤ, ပကိးဝဲဒၣ် Luhansk ဒီးန့ၣ် Zaporizhzhia တၢ်လွံၢ်ဘ့ၣ်န့ၣ်မ့ၢ်နီၤ. ဒီးဖဲဖဲန့ၣ် အကျဲအိၣ်ဝဲဒၣ်ခီၣ်ဆၢတဘိလီၤ. ဖဲဖဲလၢအဝဲကဲဘူးဒီးကီၢ်န့ၣ်အဃိန့ၣ် အဃိန့ၣ် ခဲတၢ်ဒုးဆူၣ်ဝဲဒၣ်ဖဲအံၤ Ukraine ဝဲနုာ်လီၤဝဲဒၣ်ဖဲ Russia အကီၢ်ဖဲအံၤ Kursk area ဖဲဒုး ဒီးခးခးတၢ်ဖဲအံၤ Russia မ့ၢ်အဲၣ်ဒိးဟဲဝဲနုာ်လီၤလၢ Ukraine ကီၢ်ဒီးဟံးအါထီၣ်ဝဲဒၣ် တၢ်လီၢ်တၢ်ကျဲကဘၣ်ဟဲကျဲတဘိအံၤ အဃိန့ၣ် အဝဲဆီလီၤဃာ်ဝဲဒၣ်အစ့ၢ်ကီးသ့ၣ်တဖၣ်န့ၣ်ဖဲအံၤနီၤ. ကယဲၢ်မ့ၢ်တၢ်စုတၢ်ကဝဲၤလၢလိၣ်ဝဲဒၣ်လၢဒုးဝဲဒၣ် Ukraine ဘျီဝဲန့ၣ် ဟးထီၣ်ဝဲဒၣ်ဖဲတၢ်လီၢ်ဖဲအံၤလီၤ. ဟးထီၣ်ဝဲဒၣ်ဖဲတၢ် red red line သ့ၣ်ဒီး ကဘီယူၤယီၤ အဝဲ defense ယီၤ မျိာ်ယီၤ drone ယီၤ အအိၣ်ဝဲဒၣ်ဖဲတၢ်ဂီၤဂီၤတပၣ်အံၤအဃိသတးန့ၣ်ဒီး Ukraine တဲဝဲဒၣ်လၢ မ့ၢ်န့ၢ်တၢ်ပျဲလံန့ၣ်နီၤ တၢ်သ့ၣ်တဖၣ်အံၤန့ၣ်န့ၣ် ကခးဝဲ, ဒီးကခးဒီးကလဲၤဘၣ်မနုၤလီၤ, ကလဲၤဘၣ်ဝဲဒၣ် Russia အစ့ၢ်ကီးတၢ်လီၢ်တၢ်ကျဲဖဲဖဲန့ၣ်မ့ၢ်နီၤ, အအိၣ်ဝဲဒၣ်ဒီး defense လၢအဝဲ ကဘီယူၤယူၤထီၣ်ခးတၢ် drone ဟးထီၣ် ပတဲတၢ်ရဲၣ်တၢ်ဂီၤတပၣ်န့ၣ်န့ၣ် အလီၢ်ကျဲန့ၣ် ကခးဟးဂီၤဝဲဒၣ်သ့ဒီး စံးတၢ်န့ၣ်ဒီး ကမ့ၢ်စ့ၢ်ကီးတၢ်တခါလၢအမၤဟးဂီၤ, ဘၣ်မနုၤဃိလဲၣ် တၢ်စူးထံးအီၤဟဲသ့ၣ်တဖၣ်န့ၣ် ဟဲဝဲဒၣ်လၢကျဲလၢ တၢ်ဂီၤဂီၤတရံးအအိၣ်အပူၤအံၤမ့ၢ်နီၤ, ဟဲဃီၤ ဝဲ Ukraine ခး ဟဲဃီၤ ခးဃီၤခးဃီၤ ကၠူလိာ်သးဖဲအဃိန့ၣ်နီၤ Ukraine အဲၣ်ဒိးမၤဟးဂီၤဝဲတၢ်လီၢ်သ့ၣ်တဖၣ်အံၤန့ၣ်လီၤ. ဘၣ်ဆၣ်သနာ်က့ဒီး တမူတကိးသ့ၣ် အဝဲ ဖဲလၢ အပူၤကွံာ်န့ၣ် Russia န့ၣ် အကဘီယူၤ လၢအဂ့ၤကဘီယူၤခးတၢ်ကဘီယူၤတလီၤ မ့ၢ်ပအိၣ်ဝဲဒၣ်တၢ်လီၢ်ဖဲန့ၣ် ဒီးအ defense ဒီးအမျိာ်သ့ၣ်တဖၣ်န့ၣ်လၢအစုကဝဲၤလၢဃၢၤသ့ၣ်တဖၣ်န့ၣ် အဝဲပျီဝဲဒၣ်အလီၢ်ဖးယံၤတနီၤလံ. ဘၣ်ဆၣ်အိၣ်တနီၤဒံး အိၣ်တနီၤဒံးနာ်က့န့ၣ် ခဲခဲန့ၣ် ခီဖျိသးလၢ အဝဲသ့ၣ်ညါဒီးနၢ်ဟူဝဲဒၣ်လၢအမဲရကၤဟ့ၣ်ဝဲဒၣ်တၢ်ပျဲကံလိ 300 လံဘျီဒ်န့ၣ် လီၤတံၢ်လၢ Ukraine ကခးဝဲဒၣ်တၢ်လီၢ်သ့ၣ်တဖၣ်န့ၣ် အဝဲသ့ၣ်ကရီပျီဝဲဒၣ် စုကဝဲၤလၢအိၣ်ဝဲဒၣ်ဖဲတၢ်ဂီၤဂီၤတပၣ်န့ၣ်မ့ၢ် ဒ်သိးပတဲန့ၣ်မ့ၢ်နီၤ မုၢ်ကအုန့ၣ် ဂုာ်ကျဲးစၢးပျီဝဲဒၣ်ကဘီယူၤ ပျီဝဲဒၣ် missile defense သ့ၣ်တဖၣ်န့ၣ် အ defense ဒ်ကပာ်ဃာ်ဒံးဘၣ်မနုၤလဲၣ် ကဘၣ်ဒီသဒၢဝဲဒၣ်မျိာ်လၢကဟဲယူၤ ဘၣ်ဆၣ်သနာ်က့န့ၣ် အမဲရကၤ ATACMS န့ၣ်နီၤ အသူဝဲဒၣ်တဘျီလၢအပူၤကွံာ်တၢ်ဒုးအါ ကိးဝဲဒၣ်တၢ်ဒုးအါမ့ၢ်နီၤ ဒီးခဲခဲန့ၣ် သူဒီးဝဲဒၣ်အသီတဘျီလၢဟ့ၣ်ဒုးသူဝဲဒၣ် Ukraine တၢ်ဒုးအံၤန့ၣ်လီၤ. ဒီး အဝဲ ဒီးတၢ်လၢ ATACMS န့ၣ် အဝဲ ATAC ATACMS missile ဒီးတၢ်လၢ ATACMS န့ၣ် အဝဲ ခးတၢ်န့ၢ်တုၤကံလိ 300 ယိယိမးတကးဘၣ် တမူတကိးသ့ၣ် အဝဲန့ၣ်န့ၣ် ချ့ဒိၣ်မးနီၤ ယကဒုးနဲၣ်သုတၢ်ဂီၤက့ အဝဲအံၤမၤသးကဲမ့ၢ်နီၤ ATACMS နီၤ ခးတဖျၢၣ်နီၤ ခးတဖျၢၣ်န့ၣ် လီၤတဲာ်ဝဲဒၣ်တၢ်လီၢ်အတီၤဝဲအံၤမ့ၢ်အံၤ ခးတဖျၢၣ်န့ၣ် အခိၣ်သၣ်ဃံတဖျၢၣ်န့ၣ် နာ်က့တမ့ၢ်လဲၤလီၤတဲာ်တဖျၢၣ်ဘၣ် စံးတၢ်န့ၣ် ပဝဲ မ့မ့ၢ်မျိာ်ယိယိန့ၣ် နခးအီၤန့ၣ် နခးတဖျၢၣ်န့ၣ် အဝဲကလီၤတဲာ်ဖဲန့ၣ်တဖျၢၣ်လီၤနီၤ နခးတဖျၢၣ်ကလီၤတဲာ်တဆူလီၤ ဘၣ်ဆၣ်သနာ်က့ဒီး အဝဲဒၣ် ATACMS ခါလၢအကဲဝဲဒၣ် ATACMS လၢအဝဲ Lockheed Martin အမဲရကၤ Lockheed Martin တ့ဝဲတခါအံၤန့ၣ်နီၤ အဝဲ အခိၣ်သၣ်ဃံတဖျၢၣ်န့ၣ် 1 million မ့ၢ်နီၤ အမဲရကၤ dollar တကကွဲၢ် ဒီး ဖဲဖဲအဝဲပိၢ်စၢ်လၢအသူဝဲဒၣ်မ့ၣ်ပိၢ်တခါဒီးတခါန့ၣ်နီၤ အဝဲထီထီၣ်ဝဲဒၣ်မ့ၣ်ပိၢ်တခါတခါန့ၣ် အအိၣ်ဝဲဒၣ်ဒီး standard အိၣ်ဝဲဒၣ်ဒီးအဝဲဒၣ် caster band, caster apam ဖဲဖဲန့ၣ်ကထံၣ်ဝဲဒၣ် ခးတဖျၢၣ်န့ၣ် ဟဲလီၤတဲာ်ဝဲဒၣ်သ့ပိၢ်စၢ်သၢမံၤအံၤမ့ၢ်နီၤ လီၤတဲာ်က့သ့ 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 အဃိန့ၣ် တၢ်ခါန့ၣ် ကအိၣ်ဝဲဒၣ်လၢ technology တၢ်သူဝဲဖီခိၣ် တၢ်ခးဝဲအပိၢ်စၢ်ဖီခိၣ် ကလဲၤလီၤတဲာ်အပိၢ်စၢ်န့ၣ်မ့ၢ်နီၤ အဃိသတးန့ၣ်ဒီး အဝဲန့ၣ် Ukraine တဲဝဲဒၣ်လၢ ကဒုးအိၣ်ထီၣ်ဝဲဒၣ် ခီပညီ ATACMS က show ဝဲဒၣ်အကံၢ်အစီ ခီပညီ ကဲဘျုးထဲလဲၣ် ကဲဘျုးထဲလဲၣ် မ့ၢ်ဒ်သိးဝဲဒၣ် Russia တဲဝဲန့ၣ် တဒုးတအိၣ်ထီၣ်တၢ်ဆီတလဲနီတမံၤဘၣ်န့ၣ် တဲဝဲဒၣ် Ukraine အီၤဒ်န့ၣ် တတဲတၢ်အါဘၣ် တဲဝဲဒၣ်လၢအိၣ်ခိးကွၢ်လၢ မ့ၢ်ခးလံဘျီန့ၣ် နကထံၣ်ဘၣ်ဝဲဒၣ်န့ၣ်လီၤ. အန့ၣ်တခါ လၢ ATACMS ခဲခဲအံၤလၢအသူဝဲဒၣ် ဒီးအဂၤတမံၤန့ၣ် အအိၣ်ဒံးတခါဒံး သးပ့ၤနီၣ်တဲဘၣ်န့ၣ်လီၤသးနမူကီး ATACMS တခါအံၤန့ၣ် အဝဲ ပကတဲလဲၣ် အယူၤတၢ်ချ့မး အယူၤတၢ်ချ့မးလၢ radar ဖီၣ်တန့ၢ်ဘၣ် radar ဖီၣ်ကီဒိၣ်မး အယူၤတၢ်ချ့မးလၢ radar ကလီကလးဖီၣ်တန့ၢ်ဘၣ် ဖီၣ်ကီဒိၣ်မးဒီး အဝဲအလိၤန့ၣ် အိၣ်ဝဲဒၣ်ဒီး ဒ်လဲၣ် အိၣ်ဝဲဒၣ်ဒီး radar လၢအ connect လိာ်သးဒီး satellite လၢမူကပိာ်လိၤ ကဘၣ်သူဝဲဒၣ်တၢ်ခးအီၤလံန့ၣ် စံးဒၣ်န့ၣ် နမ့ၢ်တူၢ်လိာ်ဝဲဒၣ် target အဝဲန့ၣ်န့ၣ် အဝဲ connect လိာ်သးဒီးလၢ satellite လၢမူကပိာ် မ့ၢ်အသူမတၤဒ် satellite လဲၣ် ယဆိကမိၣ်သးဒီး Elon Musk satellite န့ၣ်မ့ၢ်ဘၣ် အကသူဝဲဒၣ် NASA ကဘၣ်သူဝဲဒၣ်အမဲရကၤတၢ် အပဒိၣ်အတၢ်လီၤမ့ၢ်နီၤ. အဃိန့ၣ်ဒီး အဝဲမ့ၢ် အဝဲ connect လိာ်သးလီၤန့ၣ် အဝဲမ့ၢ်ဆ့ၣ်ဖဲန့ၣ် ခးဖဲန့ၣ် လီၤတဲာ်ဖဲန့ၣ်လီၤမ့ၢ်နီၤ တကမၣ်ဘၣ်. အဃိန့ၣ်န့ၣ် ပကထံၣ်ဘၣ်တၢ်လၢအသီတခါဒီးမူတကိးနီၤ စုကဝဲၤဒ်အံၤ ဒီးမ့ၢ်ကဒုးအိၣ်ထီၣ်တၢ်ဆီတလဲထဲလဲၣ် ကဒုးအိၣ်ထီၣ်တၢ်ဆီတလဲထဲလဲၣ်လၢကမၤနၢၤဝဲဒၣ် Russia ထဲလဲၣ်ထဲလဲၣ်နီၤ. မၤနၢၤဂ့ၤတမၤနၢၤဂ့ၤန့ၣ်နီၤ ခဲခဲအံၤတၢ်လၢပဘၣ်ဒုးသ့ၣ်နီၣ်လိာ်သးန့ၣ် တၢ်လၢပဘၣ်ဒုးသ့ၣ်နီၣ်လီၤပသးန့ၣ် အဝဲ Putin တဲဝဲဒၣ်ဝံၤလံ တၢ်တခါအံၤန့ၣ် မ့ၢ်ဟ့ၣ်တၢ်ပျဲလံဘျီဒ်န့ၣ် အိၣ်ခိးကွၢ် အိၣ်ခိးကွၢ်ဝဲဒၣ်လၢ Ukraine ယီၤ အမဲရကၤယီၤန့ၣ် သုကထံၣ်ဘၣ်က့ၤတၢ်မၤကၣ်မ့ၢ်နီၤ. ဘၣ်မနုၤဃိလဲၣ် ဒ်သိးယတဲအပူၤကွံာ်န့ၣ် သမူသကိး သုမ့ၢ်သ့ၣ်နီၣ်ထီၣ်က့ၤနီၤ Russia ဆီတလဲဘၣ်က့ၤဝဲဒၣ်အ nuclear တၢ်သိၣ်တၢ်သီသ့ၣ်တဖၣ်န့ၣ် ဒ်သိးလၢဝံၤကျိာ်လီၤဝဲဒၣ်အနီၣ်ဝံၤခံ ဒ်သိးလၢ ကသူဘၣ်ဝဲ ပှၤမ့ၢ်ဟဲမၤအီၤ ပှၤမ့ၢ်ဟဲခးတၢ်လၢအကီၢ် ဒီးအဝဲ ဒ်သိးပတဲခဲခဲန့ၣ် အဝဲတဲဝဲဒၣ်လံ မ့ၢ်ဘၣ်ဃးလၢအမဲရကၤမ့ၢ်ဟ့ၣ်တၢ်ပျဲကံလိ 300 ATACMS ဒီးစုကဝဲၤအဃၢဒ်အံၤအဖီခိၣ်န့ၣ်နီၤ အဝဲ Russia အိၣ်ဝဲဒၣ်ဒီးအတၢ်သိၣ်တၢ်သီအ policy အတၢ်ခွဲးတၢ်ယာ်လၢကခးဝဲဒၣ်သ့န့ၣ်လီၤ. ကခးမနုၤလဲၣ် ကခး nuclear နီၤ ကခး nuclear စံးတၢ်န့ၣ်ဒီး nuclear technical weapons နီၤ တမ့ၢ် nuclear ဖးဒိၣ်ဘၣ် nuclear လၢဖိဆံးလၢခးကၠိလိာ်သး ဖဲအဘူးအတံၢ်ကဒံကဒါန့ၣ်မ့ၢ်နီၤ. ဘၣ်မနုၤဃိဒီး အဝဲဒုးလိသးဖးယံာ်လံ အိၣ်ကတီၤသးဖးယံာ်လံ ဒီးဟ့ၣ်ဝဲဒၣ် signal ဟ့ၣ်ဝဲဒၣ် warning လၢ အမဲရကၤစ့ၢ်ကီးန့ၣ် ဖးယံာ်လံ Ukraine ဖးယံာ်လံ ဘၣ်ဆၣ်န့ၣ် Ukraine န့ၣ် ဃ့လီၤ ဃ့ဃ့ဝဲဒၣ်တၢ်ခါဒီးအတၢ်န့ၢ်လံ. အဃိန့ၣ် ကခးလီၤ ကခးလီၤန့ၣ် ပကဘၣ်ကွၢ်ဒံးဒီး မ့ၢ် Russia ကက့ၤခးခိၣ်ခံဒါကလဲၣ် အပိစၢ်ယလဲၣ် Russia ကမၤလၢကခးညါ nuclear ပှၤတၢၢ်န့ၣ် ပကဘၣ်အိၣ်ခိးကွၢ်န့ၣ်လီၤနီၤ. မ့ၢ်တုၤလၢ nuclear အပတီၢ်လံဘျီန့ၣ် Europe တအိၣ်ဃိဒိဘၣ် အမဲရကၤအိၣ်ဃိဒိတသ့စ့ၢ်ကီးဘၣ်နီၤ. သနာ်က့ဒီးအမဲရကၤအိၣ်ဃိဒိတအိၣ်ဃိဒိန့ၣ် ဒ်သိးပတဲန့ၣ် ပဒိၣ်ကဆီတလဲန့ၣ် အဝဲဘျးသးဖဲန့ၣ်တထံၣ်ဒီး မ့မ့ၢ်လီၤလၢပဒိၣ်မ့ၢ်တဆီတလဲဘၣ်ဒီး အဝဲမ့ၢ်နၤခးယၤခး မ့ၢ်တုၤလၢခးလၢ nuclear ဒီး အဝဲမ့ၢ်တွံၢ်လဲၤသး ယဒုးအိၣ်ထီၣ်ဟီၣ်ခိၣ်တၢ်ဒုးသၢဘျီဘျီသ့. သနာ်က့ဒီး Trump မ့ၢ်ထီၣ်ဝဲဒၣ်ဟီဒုဒီး မ့ၢ်တလဲၤဝဲဒၣ်ဒ်သိးပိစၢ်က့ဘၣ်ဟီဒုန့ၣ် ဘၣ်သ့ၣ်ဒုးအိၣ်ထီၣ်တသ့ဘၣ်ဒီး အဝဲဒၣ် ပှၤလၢအကျဲၤဝဲဒၣ် peacemaker သ့ၣ်တဖၣ်န့ၣ် ကကဲထီၣ် မ့ၢ်တကဲထီၣ်ဘၣ်ဒီး တၢ်ဒုးကလဲၤသးက့ၤပြဲးပြဲးပြဲး ကတၢၢ်ကတၢၢ်တသ့ဘၣ်မ့ၢ်နီၤ. အဝဲန့ၣ်တခါလၢပတဲလိာ်သးတနံၤညါအံၤနီၤ အဃိသတးန့ၣ်ဒီး တမူတကိးသ့ၣ် ပကအိၣ်ခိးကွၢ်နီၤ. တနံၤညါဒ်န့ၣ် ဟဲတဲဘၣ်အံၣ်စရ့လးတၢ်ကစီၣ်ဘၣ် တနီၢ်ကီၢ်ဘၣ်ဒီး ဘၣ်မနုၤဃိလဲၣ် အဝဲခဲခဲအံၤန့ၣ် ယဟဲက့ၤ ယမံတဘၣ်လီၢ်ဘၣ်စးဘၣ်နီၤ. ယမံဆိရၣ် ယမံလၢ 8 နၣ်ရံၣ်န့ၣ် 8 နၣ်ရံၣ်ပှၤမံနီတဂၤဒံးဧါ. 8 နၣ်ရံၣ်ဘၣ်လီၤဒီး ဆဲးမဲာ်တန့ၢ်လၢၤ ဒီဖိမိၢ်ခံဂၤမံလီၤ. ဘျီဒ်န့ၣ် ဂဲၤထၢၣ်လၢ 3 နၣ်ရံၣ်ခီ 4 နၣ်ရံၣ်န့ၣ် ဘၣ်မဲာ်နီၤ ဘၣ်ညီလၢဘၣ်တဲတၢ်ကစီၣ်န့ၣ် ဟဲဆ့ၣ်နီၤတဲညီမးတၢ်ကစီၣ်ဒီး တဲဒီးတၢ်ကစီၣ်ဒီး မုၢ်နၤခီ 3 နၣ်ရံၣ် 4 နၣ်ရံၣ် 5 နၣ်ရံၣ်ဘျီ ပှၤမံဂၤဒီးတဲဒီးတၢ်သီၣ်ဘီလီၤဘီလီၤ. သနာ်က့ဒီး အဝဲဒ်လဲၣ်ဒ်လဲၣ် ပကဟဲ keep update လိာ်သးနီၤ ပကကွၢ်ဝဲဒၣ်တၢ်ကစီၣ် ဒီးဘၣ်မနုၤဃိလဲၣ် ခဲခဲဒုး ယဲယပာ်သူၣ်ပာ်သးဘၣ်ဃးလၢ Ukraine တၢ်တခါအံၤဒီး Russia န့ၣ် ကိၢ်လူၤတၢ်ဖးဒိၣ်ညါ. Russia ဒုးတဲဝဲဒၣ်လီၤဆီဒီးအမဲရကၤလူလီၤဝဲဒၣ်သိလ့ၣ်မ့ၣ်အူဘၣ်ဒီး အဝဲအိၣ်ကတီၤစ့ၢ်ကီးအသးလၢ ပှၤမ့ၢ်မၤဝဲတၢ်တခါအံၤ ပှၤမ့ၢ်ပျဲတၢ်တခါန့ၣ် အဝဲကမၤတၢ်မနုၤလဲၣ်န့ၣ် အတဲဝဲလၢအပူၤကွံာ်ဝံၤလံနီၤ အဝဲ nuclear technical weapons လၢအဆီလီၤသးန့ၣ်. အဃိန့ၣ်ဒီး ဘၣ်သ့ၣ်သ့ၣ်လၢ ကမၤဝဲ ဒီးနမ့ၢ်တဲလၢတမၤဘၣ် နတဲတသ့ဘၣ် ဒီး Putin န့ၣ်အၢမး Putin န့ၣ်အၢသံလီၤ တမူတကိးသ့ၣ်နီၤ နတဲလၢအၢတကမၣ် အမဲာ်သၣ်ကမှံကမှံ အဝဲန့ၣ် သးမၤတၢ်အၢတၢ်သီ အဝဲမ့ၢ်လီၢ်ကီတၢ်န့ၣ် ကဘၣ်န့ၢ် မ့ၢ်လီၢ်ကီတၢ်န့ၣ် ကဘၣ်န့ၢ် ကဘၣ်မၤမ့ၢ်နီၤ. အဃိန့ၣ်ဒီး ပကထံၣ်လိာ်သးလၢလီၢ်ခံတဘျီ တၢ်ကစီၣ်မ့ၢ် update သးကလဲၣ်ကလဲၣ်န့ၣ်လီၤ. လၢအံၣ်စရ့လးမ့ၢ်ဂ့ၤ ဒီးလၢအဝဲဒၣ်ခဲခဲအံၤဒီး တၢ်ဒုးအီၤဒီး ပဘၣ်ပာ်သူၣ်ပာ်သးအါထီၣ်ဝဲဒၣ်လၢ Ukraine စ့ၢ်ကီးမ့ၢ်နီၤ. လၢဘၣ်မနုၤဃိလဲၣ် တၢ်ပျဲသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်ဒီးတၢ်ဆီတလဲသ့ၣ်တဖၣ်န့ၣ် ဟဲဝဲဒၣ်လၢအသီန့ၣ်လီၤ. စံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဘိအံၤ တၢ်ဘျုးဒိၣ်မးလီၤ. ဟါလၢဂ့ၤ နၤလၢဂ့ၤ အိၣ်ဆူၣ်အိၣ်ချ့.